ကဲ ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ကဲဝဲဒၣ် ဖဲတဟါညါအံၤနီၤ, တဟါညါအံၤ ကဲဝဲဒၣ် ပှၤဟဲဟးလၢယအိၣ်တဂၤမးနီၤ, ပှၤတဂၤန့ၣ်ဒုး ကဲဝဲ နသုကထံၣ်ဘၣ် ယဲနီၤ, ယဆိကမိၣ်ဒုးသုထံၣ်ဘၣ်တနီၤနီၤ, ယထံၣ်ဘၣ်ဘၣ်တနီၤ, အကဲဝဲတဂၤအံၤန့ၣ် အဟဲဟးလၢယအိၣ်, အဝဲဟဲဟးလၢ မုၣ်ကနီၤအိၣ်မးနီၤ, ပတဲမုၣ်ကနီၤ, မုၣ်ကနီၤတဂၤအံၤ အကဲဝဲဒၣ် ပကတဲလၢအဖိတဂၤမးနီၤ, တသ့ၣ်ညါဘၣ်တၢ်ဖိသၣ် ဟဲတဲအ့လံၤဝဲ တဲလိာ်ကွဲဝဲနီၤ, ဟဲတဲအ့လံၤ တဲလိာ်ကွဲအသ့ၣ်ညါနီၤ, ပကကွၢ်သကိးနီၤ, အမၤလၢအကတဲဝဲကလဲၣ်ဘၣ်လဲၣ်နီၤ, အကဲဝဲဒၣ် ဖါဒ့တဂၤဒုး သုကထံၣ်ဘၣ်က့ၤနီၤ, သုကသ့ၣ်ညါတနီၤ, သုတသ့ၣ်ညါဘၣ်ဒုးကအိၣ်တနီၤနီၤ, နီၤ, okay, ပတတဲအံၤတဲမီၢ်တဲထီတဲယံာ်ဒၣ်လၢၤဘၣ်နီၤ, okay, bye bye. ကဲလီၤ, နဟဲအိၣ်ကိးမုၣ်ကနီၤ, နဟဲအိၣ်ကိးမုၣ်ကနီၤ နတတဲမုၣ်ကနီၤ, surprise, ကလီၤနဲနမဲာ်ဆှးဝဲ နတဲမုၣ်ကနီၤ, နထံၣ်ဘၣ်ပှဲၤဘျီလဲၣ်, နထံၣ်ဘၣ်ပှဲၤဘျီလဲၣ်, ခံဘျီ, ခံဘျီနီၤ, တဘျီဒ်ကွၢ်နီၣ်ဃာ်နီၤ, တၢ်တဘျီညါဟဲဟးလီၤ, မိၢ်မိၢ်ဒဲမုၣ်ဧါ, ဝဲမၤကလီၤဒုး နကကိးတ့ၢ်က့ၤ အီၤ, ကိးတ့ၢ်လီၤ, ကိးတ့ၢ်န့ၣ်ဧါ, န့ၣ်ဘၣ်, န့ၣ်ဘၣ်, မလၢဘီခိၣ်ပလၢလဲၣ်, ခံလါ, ခံလါလီၤလီၤတံၢ်လံဒီး, လီၤတံၢ်လံ, တၢ်ခံလါတီၢ်ဝံၤနကမၤမနုၤလဲၣ်, ဘၣ်ဃုစ့အီၤ, ဃုစ့လီၤ, ယဲန့ၣ် ယကွၢ်လၢသးလီၤ ယဲယတအဲၣ်စ့ဘၣ်, ယကွၢ်လၢသးလီၤ ယကွၢ်လၢတၢ်သးမး, ကွၢ်လၢသးမး, ခီပညီန့ၣ် ကွၢ်လၢ အဝဲတၢ်ပာ်သူၣ်ပာ်သးမ့ၢ်ဂ့ၤန့ၣ် ကဲလီၤတလိၣ်စ့ဘၣ်မး, တၢ်ဃိသတးန့ၣ် တလိၣ်ဃုစ့လၢၤဘၣ်နီၤ, လိၣ်ဃုစ့လၢၤဘၣ်နီၤ, ကိးတ့ၢ်နၤလီၤနီၤ, အိၣ်တ့ၢ်လီၤနီၤ, တဟါညါမံတ့ၢ်လီၤနီၤ, မိၢ်မိၢ်အဲၣ်ဧါ, မိၢ်အဲၣ်လီၤ, နတဲကျဲနမိၢ်ဝံၤယဲၢ်လံဧါ, တဲကျဲဝံၤလံဧါ, တဲမိၢ်ယၤဃုမိၢ်ဒဲမုၣ်ဧါ, ဃုနမိၢ်ဒဲမုၣ်ဘၣ်, ဘၣ်ဃီတၢ်မုၣ်ဧါ, ဘၣ်ဃီတၢ်မုၣ်နၤ, တဒိၣ်မုၣ်ဂ့ၤယၤ, အဂ့ၤဂၤကဲန့ၣ်မ့ၢ်လံ, လၢအဝဲအတဲဝဲန့ၣ်, ယလဲၣ်, ယၤန့ၣ်ယဘၣ်ဂ့ၤလီၤဆီမးလၢနဂီၢ်န့ၣ်, အဂ့ၤဂၤကဲကဲဒ်မ့ၢ်မး ယလီၤစဲးကၠိဖိလၢယမုၢ်ဂၤအိၣ်အီၤဒီး န့ၣ်ဒဲမုၣ်လံ, ပခီတၢ်မုၣ်န့ၣ် အဲၣ်ဒိးတီမး, ဟဲကဲပျံၤကၠီပာ်စဲးထိၣ်တဘိမး, ကၠီဒီးပာ်စဲးထိၣ်ဒံးဖးန့ၣ်နီၤ, ယဖိသၣ်ခွါဟဲကၠီန့ၢ် surprise, အဝဲအဲၣ်ယၤဒိၣ်ဟဲကၠီန့ၢ်ယၤလၢကမၤ အိၣ်ဒီး, အိၣ်ဒီး, နအိၣ်လၢအိၣ်ဒီးဟဲဘၣ်, မ့ၢ်ဧါ, နဟဲကၠီန့ၢ် surprise ဒ်ယဲလီၤ, surprise ဒ်နဘၣ်ဒးအီၣ်လုၢ်အီထံဒ့, နတဟဲ, သုမ့ၢ်ယၤ ယတက့ၤသုလၢဘၣ်, နဖဲယၤတၢ်တၢ်မိၢ်ဖးအိၣ်ညါ, တၢ်မိၢ်ဖးအိၣ်ညါနီၤ, လၢဘၣ်, ယကက့ၤသုလီၤနီၤ, တၢ်ဖိဒီးအဲၣ်အကစၢ်ဘၣ်အဲၣ်, တၢ်ဖိသ့ၣ်ဘၣ်အဲၣ်လီၤအကစၢ်, အဃိသတးန့ၣ် လဲၤဝဲတဲကလိာ်ကွဲးတၢ်မ့ၢ်ဘၣ်နီၤ, ဝဲဒ်ဝဲကမၢ, ကမၢနအိၣ်တ့ၢ်လီၤဝဲ, ဘၣ်လဲၤဘံၣ်ကစၢ်, ဘံၣ်ကစၢ်န့ၣ်, တကံထါရၤ, အဘၣ်လဲၤတဲမ့ၢ်ကယဲလဲၣ်န့ၣ်, မ့ၢ်ဘၣ်လၢနဖိသၣ်မုၣ်မ့ၢ်ကဂၤတဲဝဲယဲလဲၣ်, နတဲအီၤယဲလဲၣ်မ့ၢ်ကတဲဝဲသးထိၣ်ခံထီၣ်, တဲဝဲ ယမၤအိၣ်တ့ၢ်မး, အဝဲတဲဒၣ်ထိၣ်ခံထီၣ်ဒီး တဲဝဲ မ့ၢ်အအိၣ်တ့ၢ်ပယၤပယၤမး တဲဒၣ်ထိၣ်ခံထီၣ်, ထိၣ်ခံထီၣ်ယဲန့ၣ် အဝဲတၢ်ဂိၢ်သးနီၤ နဘၣ်လုၢ်ထီၣ်ယၢ်လီၤ. နဘၣ်လုးထီၣ်ယၣ်မး, ယလုး, နမံၤပှၢ်ဟဲဒီး sorry, နမံၤပှၢ်ဟဲ နမံၤပှၢ်ဟဲ, ဝဲနမံၤပှၢ်စဲးဖးန့ၣ်ဒီး, ပှၤမ့ၢ်စဲးနၤဒီးပှၤမိၢ်ဝံၤလံနီၤ ဝဲဒၣ်, မ့ၢ်ဘၣ်တဲလိာ်ကွဲဒၣ်မ့ၢ်ဘၣ်. နမၤဟဲပှ့ၤအီၣ်ဝဲလီၤ. စပိစါဟဲကိးမံၤဒိးလဲၣ်န့ၣ်, မ့ၢ်ဘၣ်ဝဲတဲနံၤနၤမ့ၢ်ဘၣ် နဆိကမိၣ်အံၤ, ယမုၢ်ဂၤယုၢ်အဝဲတဲဒၣ်ယကဲတပှၢ်တၢၢ်လီၤ. ဟဲဝဲန့ၣ်, တဒ့ကၠိဘၣ် တဲဝဲခီခံလါန့ၣ်, လိၣ်ဝဲလါလၢာ်လံနီၤ, မ့ၢ်ဘၣ်ကသိး မုၢ်ဂၤ အဝဲအံၤ နဖိသၣ်မုၣ်တဲဝဲန့ၣ်, နဖိသၣ်မုၣ်တဲန့ၣ် သးတကွၢ်လၢ အဝဲကျိၣ်စ့ဘၣ်ဒီး သးကွၢ်လၢတၢ်ပာ်သူၣ်ပာ်သးလီၤ. တၢ်အဃိသတးန့ၣ် လိၣ်ဃုလၢာ်စ့ဘၣ်နီၤ စးလီၤနီၤ. အဂ့ၤခါန့ၣ် အဂ့ၤန့ၣ် အခီပညီယဲလဲၣ်. အဂ့ၤခါန့ၣ် အဂ့ၤန့ၣ် အခီပညီယဲလဲၣ်လဲၣ်. လၢတဂ့ၤဘၣ်ခါဒီး အဂ့ၤခါန့ၣ် ယဲလဲၣ် အကွၢ်သးယဲလဲၣ်. ကွၢ်ဖးဒိၣ်ညါ, အကွၢ်ယဲလဲၣ်လဲၣ်န့ၣ်. ဝဲဝဲ ထံဆါန့ၣ်, ယစးတဲဒၣ်, အမံၤပှၢ်နီၢ်ကံၣ်အဟံၣ်ပူၤန့ၣ်ဧါ, ကွၢ်, နဃု နလဲၤထီၣ်ကသံလၢဘီကီး ဘဲကျိးသ့ၣ်န့ၣ် ဖိသၣ်မုၣ်နၤဘၣ် နဟဲထံၣ်လၢဖီတီၢ်မုၢ်ဧါနီၤ, ဟဲက့ၤဖီတီၢ်မုၢ်လံ, တၢ်ဘူၣ်တၢ်ဝံၤအီၤ ဖိမးမ့ၢ်ဧါ, နအဲၣ်ပှၢ်တဲလီၤမ့ၢ်ဧါကၠီ, ပှၢ်တဲ, ပှၢ်တဲ, ပှၢ်တဲနီၤ, မ့မ့ၢ်ယၤန့ၣ် ယအဲၣ်နၤန့ၣ် အတီလံ နအဲၣ်ယၤတီယၤ, ပှၤခီတီၢ်မုၢ်န့ၣ် အဲၣ်တၢ်တီမး, ပှၤ, ဝ့ၢ်, နဒ်လီၤဆီဒၣ်လၢ်, နဒ်လီၤဆီဒၣ်လၢ်, လၢလၢအံၤနီၤ ယဝဲဟဲဒီဒူၣ်ညါနီၤဝဲ, နတဲလိာ်ကွဲဒၣ်န့ၣ်မး ဝဲဟဲဒီဒူၣ်ညါဒီး, ဝဲဝဲအဲၣ်လီၤဝဲကိးဒီး, ဝဲဝဲအဲၣ်လီၤဝဲကိးဒီး ဝဲမိၢ်ဝဲပၢ်လဲၤလီၤ ဝဲတဲလီၤတံၢ်, နနာ်က့နဘၣ်တဲကျဲလီၤတံၢ်လီၤ, ယဘၣ်ကတဲကျဲ သုးခိၣ်န့ၣ်, သုးခိၣ်ဧါ, မ့ၢ်တဲကျဲသုးခိၣ်နီၤ ပၢကစၢ်, ဘၣ်ဆဲးကျၢပၢ်ဟီမးနီၤ, ဘၣ်ဆဲးကျၢထံပူၣ်နၤမးနီၤ, အဖိမုၣ်ဟီဒီးတနံၤညါအံၤ ဆံဆၣ်ပှဲၤလံ, ပမၤပှၢ်တဲ, ပတထံၣ်လၢၤဘၣ်, ပထံၣ်ထီၣ်ဝဲလၢပမၤပှၢ်တဲဝဲ, ပှၢ်တဲလီၤနီၤ, နဖးအံၤလံ နတဲထံၣ်ထံၣ်နဟဲ နဟဲပှၢ်မၤဒ်တဂ့ၤလီၤ ဆီလီၤတဲယၤနီၤ ပမၤနီၤ, မ့ၢ်ကဘၣ်ခိၣ်နၢ်ပှဲၤလၢလဲၣ်ကၠီ, ဘၣ်ခိၣ်နၢ်ပှဲၤလၢလဲၣ်, ယဘၣ်ခိၣ်နၢ်ပှဲၤလၢလဲၣ်, ယဘၣ်ခိၣ်နၢ်ပှဲၤလၢလဲၣ်, နီၢ်ခံလါ, နီၢ်ခံလါနဟဲဃ့ယၤပှၢ်တဲလီၤ, ဟဲဃ့လၢယ, အန့ၣ်က့, ဒီးပှဲၤန့ၣ်က့ဟဲဒီး, ဒီးမ့ၢ်ယဲန့ၣ် အဘၣ်လဲၣ်နဒဲ အဘၣ်လဲၣ်, ဝဲဒ် မၤယဲလဲၣ်, အလဲၤမ့ၢ်ဧါ, လဲၤဝဲ, လဲၤလဲၤ, နကွၢ်ဂ့ၤမ့ၢ်ဧါ, လဲၤဝဲ, ဘၣ်ယိၣ်မုၢ်လၢ်ဟီ, အဂ့ၤ, နတဲတလၢ်ဘၣ်, မိၢ်ဒိၣ်, လၢယမိၢ်ယဲလီၤ ယမိၢ်ဒါဒၣ်, တၢ်အံၤ ယမိၢ်ဒိၣ်ယမိၢ်ဒါ, ယဟဲကိးနၤတၢ်သ့ခဲလၢာ်လံနီၤ, တၢ်အံၤ အဝဲတဲလံအီၤဒၣ်ဘၣ်, အံၤဝဲဟဲထံၣ်ပှၤမဲာ်ကၠီလံနီၤ, နဘၣ်အဲၣ်ယၤလီၤတံၢ်လီၤနီၤ, ယဲယမၤတၢ်လီၤတံၢ်လီၤယဲန့ၣ်, ယအဲၣ်ဒိးလီၤတံၢ်လီၤယဲ, နဟါ, နဟါ, ဒီး ဝဲမ့ၢ်ကွၢ်ဂ့ၤတဂၤ ကွၢ်ဂ့ၤတီတီလီၤ, မ့ၢ်လီၤဝဲဒၣ်သ့ဘၣ်, အိၣ်တံၢ်သးဟဲကဲကဲန့ၣ်မး, နကွၢ်ဂ့ၤယၤဂ့ၤနီၤကၠီနီၤ, နသးနံၣ်အိၣ်ပှဲၤဆံလဲၣ်, ဆံလဲၣ်, ခံဆံ, အမ့ၢ်ဒိၣ်ယၤတနံၣ်ဘၣ်ကိးနၤကၠီနီၤ, နဘၣ်ကိးလၢဒါနီၤ, ဒါပၢၤကိးယၤ, ဟံးဘၣ်ဖဲလီၤသးဖိနဘၣ်လၢကၠီနီၤ, နခီကါနမ့ၢ်လံအီၣ်ယၤဒုး, ဘၣ်ဟံးပာ်နဖိနဘၣ် နတဲမ့ၢ်အိၣ်ခိးနၤခံလါ ခံလါမ့ၢ်ပှဲၤဒ်ယစဲးနၤဖိ, ဘၣ်အိၣ်ခိးပှၤကဲဒံး, ဘၣ်အိၣ်ခိးခံလါမ့ၢ်ဧါနတဲ, အိၣ်ဒီးဖိသၣ်မုၣ်နီၢ်လံၤ, အိၣ်ဒီးဖိသၣ်မုၣ်နီၢ်လံၤ နၢ်ကိးစးလီၤလၢ, ဒီးအဲၣ်ဘၣ်က့ၤ ဖိသၣ်မုၣ်နီၢ်လံၤအီၤဒ်န့ၣ်တဲ, နဲနတၢ်မၤလီၤတံၢ်ခဲလၢာ်ဂၤလဲၣ်, တၢ်ဘၣ်မၤလီၤ နတၢ်မၤလီၤတံၢ်ခဲလၢာ်ဂၤလဲၣ် မ့ၢ်ကဲ, ညါဒံးယၤ, နတၢ်ကမၣ်လံဧါ, နတၢ်ဘၣ်အဲၣ်နၤကီကီ အဲၣ်ဘၣ်နၤကီကီ နဟဲကၠီန့ၢ်အတၢ်ဂီၤဖိ surprise လံလံ, နဟဲကၠီန့ၢ်အတၢ်ဖိလၢတုၤလံ, နအဲၣ်လိာ်ကွဲဒၣ်ဝဲလဲၣ်, တဲနီၢ်ကီၢ်နီၤ, အဲၣ်နီၢ်ကီၢ်လၢ်, အဲၣ်နီၢ်ကီၢ်မ့ၢ်ကဲဟါညါအိၣ်တ့ၢ်ဝံၤလီၤကၠီ, မၤကဲန့ၣ်တဂ့ၤ, ဘၣ်လီၤ မၤကဲတဂ့ၤလီၤ, ဘၣ်အိၣ်တ့ၢ်ပှၢ်တဲာ်လီၤ, ပှၢ်တဲာ်နီၤ, က့ၤဘၣ်မိၢ်ပျဲက့ၤလဲၣ်တဂ့ၤနီၤ, နမၤယဲက့ၤကီးလံ, ဖီၣ်စဲးဃာ်ဝဲလဲၣ် ဘၣ်လဲၤလၢဟံၣ်ဝဲ, လၢဝဲကမှံၤ, ယမိၢ်မနုၤသ့ၣ်ဟဲအိၣ်မနုၤကၠီလံဒီး နဲနမ့ၢ်အိၣ်တ့ၢ်ဘၣ်ဒီး, တဲကျဲအန့ၣ်နခိၣ်နၢ်န့ၣ်ယါနီၤ, တဲကျဲနမိၢ်နပၢ်ယဲနီၤ, လၢန့ၣ်နဒ်လဲၣ်, ဒဲမုၣ်လံမိၢ် ဝဲခီတၢ်မုၣ်တဲယဲနီၤ, ဝဲခီတၢ်မုၣ် အဲၣ်ဒိးတီဂ့ၤမး တဲမိၢ် နဘီကၠးယဲနဒဲမုၣ်တဂၤနီၤ, အိၣ်တ့ၢ်ပှၢ်တဲာ် ယမ့ၢ်နၤဘၣ်, ယဲတဲအံၤလံဒၣ်သ့ဘၣ်ယဲ ယမ့ၢ်ကိးလီၤကိးတ့ၢ်ပှၢ်တဲာ်လီၤယဲ, နဟါ, ဘၣ်အိၣ်ခိးနီၢ်ခံလါကဒီး, ဘၣ်အိၣ်ခိးနီၢ်ခံလါကဒီး, တအိၣ်တ့ၢ်လိၤလိၤ ဘၣ်အိၣ်ခိးဒီးခံလါလိၤလိၤ နတၢ်တဲလဲၣ်, နတဲနကအိၣ်တ့ၢ်ဒီးမ့ၢ်က, ဝဲလၢ, အိၣ်တ့ၢ်နီၤ, ပှၢ်တဲာ်, ယတလံၣ်ဒၣ်ဘၣ်, ယဲ ဝဲအဲၣ်ဒိးတီယဲ မ့ၢ်ကၢ်ခံအီၣ်က့ၤလၢဒီး အိၣ်ဒီးမံၤပှၢ် အိၣ်မံၤပှၢ်ယၤ, ဘၣ်ဒီးမံၤပှၢ်မံၤပှၢ်ဒီး, နီၢ်လီၤကၠိဖိယၤ, မ့ၢ်ဧါ, ဘၣ်ဒံးဧါ, ဘၣ်ဒံးဧါ, ဘၣ်ဝဲလၢယဟံးပာ်သ့ၣ်သ့မး ယဒိဒၣ်ယဒိဒၣ်, အမ့ၢ်, တၢ်တဲထီၣ်ကါနမ့ၢ်ပာ်တ့ၢ်ယၤန့ၣ်, ယမၤကၠီဒိၣ်မ့ၢ်အတၢ်တဲလီၤ ဘၣ်ထိဝဲ ဘၣ်ထိဝဲ ဘၣ်ထိလၢမဲာ်ဝဲ, မ့ၢ်ဧါ, ဘၣ်က့ၤဒိတၢ်ဝဲဘ့ၣ်ယမး, မ့ၢ်ဝံၤလံဧါ, ဟါညါလၢအီၣ်မ့ၤဒီးယၤမၤယဖီအီၣ်နၤမ့ၢ်, ဖီဆညါဖီအီၣ်တၢ်တၢ်လၢယၤနၤ, အီၣ်ဆညါ, ပမၤဟဲဒ်လီၤဒ်, အဲၣ်ဒိးတၢ်လီၤတံၢ်လီၤဆဲးဝံၤလံ ကၠီဒိၣ်အံၤဒ်, ပဘၣ်က့ၤဖီခံဂၤန့ၣ်လီၤ လၢအီၣ်ဝံၣ်အီၣ်ဝံၣ်ဆဲးနီၤ, ဘိဘၣ်ယၤကၠီဒိၣ်, ဘိဘၣ်ဝဲ, နဘၣ်ပူလီၤလၢဃီလိၤ, အီၣ်မ့ၤဝံၤပျၢ်လံ, ဒီးမၤဒီးမၤအီၣ်မ့ၤဝံၤပျၢ်လံလီၤဒီး မ့ၢ်ကွၢ်ဘၣ်လဲၣ်မ့ၢ် ဝဲပထံၣ်ဘၣ်ပဖိမုၣ်ဒိၣ်ကပၤခဲလီၤမး, ယတမ့ၢ်ဘၣ်နီတဘျီဘၣ်, ထံလၢယဖိမုၣ်ဒိၣ်ဖဲခီယၤခဲခဲအံၤဒီး ယဟဲကွၢ် ယတဲပျးလၢညါန့ၣ်မ့ၢ် နမၤလၢညါဟဲတဂၤမ့ၢ် ယတ ဒိၣ်ပိာ်ခွါတဂ့ၤယ့မ့ၢ် ဒိၣ်ပိာ်ခွါတဂ့ၤယ့ နဟဲဟးလၢညါန့ၣ်ထံၣ်ဧါ ယတဲပျးမိၢ်ဒိၣ်ထံၣ်ဧါ ဒီးမိၢ်ဒိၣ်တထံၣ်ဘၣ်နီတဘျီဘၣ် အမ့ၢ်ဟဲနီတဘျီန့ၣ် ကိးယၤ တၢ်ဃုန့ၣ်ပကိး ပကိးန့ၣ်န့ၣ်ဧါ ဒိၣ်စဲးဖိဒီးယၤတဲလံအီၤ ယၤလၢဖိသၣ်ခွါ တဲဒၣ်ဒီးယၤလၢဖိလၢယတဟဲဘၣ် လၢအဝဲတဲဟဲကွၢ်နမၤလၢဝဲဒၣ် အဝဲဟဲကွၢ်မၤလီၤဒီး ယဟဲစံၣ်လီၤဝဲန့ၣ် အဝဲနဘၣ်စ့ အဝဲနဘၣ်စ့ နဖိသၣ်မုၣ်လီၢ်လံၤလီၤနီၤဝဲဒၣ် ယဘၣ်တၢ်သ့လံ ယဘၣ်တၢ်သ့လံ ဖိသၣ်မုၣ်လီၢ်လံၤ တၢ်မၤ ဘၣ်ပာ်တ့ၢ် ပာ်တ့ၢ်ပာ်တိယၤမ့ၢ် တိယၤနီၤ ဝဲဒၣ်ပတဲတီတီလီၤနီၤ တဲအအံၤဒ် စ့ဒီးစ့ မ့ၢ်စ့ဒီး ကိးမံၤတိၤတဘူၣ်ဒီး ပအီၣ်ခီလီၤလီၤ တၢ်လိၤတၢ်လိၤ မ့ၢ်ကဲန supply ယတၢ်အဃိဒီး ယက့ၤပာ်လၢလီၢ်မံခိၣ်မး ယက့ၤဖီဟုမံ ယမံပၢဟုဘၣ်မး ဘၣ်ကဲဆိလၢနၤယၤ ဖီဟုနၤဝဲ တၢ်နတအိၣ်တ့ၢ်ဒီး အိၣ်တ့ၢ်လီၤဖီဟုနၤသ့ဘၣ် ဘၣ်ဖီဟု ကိးစါတၢ်ဖိဝဲ နတအိၣ်တ့ၢ်ပှၢ်တဲဧါ အိၣ်တ့ၢ်ပှၢ်တဲဘၣ်နီတမံၤဘၣ် မ့ၢ်ကဲ လဲၤထီၣ်လၢဟံၣ်ပူၤ က့ၤ အိၣ်ခိးလၢက့ၤလဲၣ် တၢ်ဆၢကတီၢ်တအိၣ်လၢၤဒီး မုၢ်တဟါန့ၣ်လဲၣ် နကဲဆဲကဲဘၣ်နီတမံၤဘၣ် ကဲအီၣ်မ့ၤကိးအီၣ်လံထံအီၣ်လံနိဘျီဒ်န့ၣ် မုၢ်ဟါလီၤမ့ၢ်ထံလီၤပမ့ၢ် ဘၣ်လဲၣ် မုၢ်ဟါဒံးဘၣ် မ့ၢ်ဘၣ်ဒီးဟါညါမၤညီကဒီးကွဲဒီးတီကဒီးကွဲမ့ၢ်ကီးသီၣ်လၢနခံဖျၢၣ် ပာ်ကဲလၢကၠွဲၣ်မံမးနီၤ အဝဲဒၣ် ဒိၣ်ဘၣ်ကၠီဒိၣ်တကွံတၢ်မူကီး ယစးဝဲယၤတကွံဝါတၢ်န့ၣ် တကဲလီၤနမံၤ အီၣ်တဘျုးကျါနမံၤပှၢ်အီၣ်ဝဲကၠီ တသ့ၣ်န့ၣ်မး ဒိၣ်လၢပမၤက့ၤဒီးဒိၣ်န့ၣ် တၢ်ယမၤက့ၤလီၤ ကၠီဒိၣ်က့ၤမ့ၢ်ဘၣ်လီၤ ကၠီဒိၣ်က့ၤ ယမၤက့ၤ ကၠီဒိၣ်က့ၤ မိၢ်သ့ၣ်ညါဘၣ်မး နက့ၤလီၤ နက့ၤ ယကဟံးခဲလၢာ်ဒံးဧါ န့ၣ် အကဲဝဲ မ့ၢ်လၢမံၤပှၢ်ဘၣ်အီၣ်ကဲဖိတၢ်ဆၢထံပူၤယၤလဲၣ်နီၤ အတူအနၢ်မၤ အတူအနၢ် ဖိ အတူအနၢ်မၤ အတူအနၢ်ဖိဘၣ်ဒီးဖိမၤနတဲန့ၣ် အမ့ၢ် အမ့ၢ် အနၢ်မံၤပှၢ်ဖိဘၣ်မး တဟါန့ၣ်ဒ်အမ့ၢ်မး ပှၤသးပှၢ်တဲလၢညါန့ၣ် ဝဲပအနၢ်မံၤပှၢ်ဘၣ်န့ၣ်မး ပအနၢ်ပမိၢ် ပအနၢ်မံၤပှၢ်ဘၣ်န့ၣ် ဖိနွံဂၤ နအနၢ်တပူၤအိၣ်ဝဲလၢနွံဂၤန့ၣ်ဧါ ဖိမၤမၤညၣ်နီၤအဂၤ 10 နီၤ ယမၤဂၤ 10 မၤတ့ၢ်ဘၣ် မၤတ့ၢ်ဧါ ပှဲၤဂၤလီၤ ဖိမၤမ့ၢ်ကဲ နကမၤပှဲၤဂၤ မၤခံဂၤလီၤ ခံဂၤတဂ့ၤ ဘၣ်မၤပှဲၤသၢဂၤကၠီ ပှၤသးပှၢ်တဲလၢညါဖိခံဂၤဟံၣ်တဂ့ၤ ဘၣ်မၤပှဲၤသၢဂၤကဲန့ၣ် အကျဲၤဘၣ် ဘၣ်ကျဲၤ သၢဖျၢၣ်ကဲန့ၣ် သးပှၢ်တဲလၢညါ မုၣ်ကနီၤ မုၣ်ကနီၤသ့ၣ်ညါနဲနပာ်လၢညါပှဲၤဂၤလီၤ အဂၤ 20, 30 ကပာ်ဃုာ်ဒီးမိၢ်ဒိၣ်လီၤ မိၢ်ဒိၣ်န့ၣ်က့ မုၣ်ကနီၤ ယမုၣ်ကနီၤပှၢ်ယဲ ကပာ်ဃုာ်ဒီးမိၢ်ဒိၣ်လီၤ မ့ၢ်ကဲ နီၢ်ဆိန့ၣ်ယၤတဂၤလီၤနီၤ မ့ၢ်ကဲ ပာ်န့ၢ်လီၤဘၣ်နီၤ နအဲၣ်ယၤတီလံမ့ၢ်ဧါ တီလံနီၤ ယဲယအဲၣ်နၤတီလံက့ယဲ အိၣ်လီၤဘၣ်ထိလၢမဲာ်လီၤနီၤ နတဲဘၣ်အိၣ်ခိးနၤပှဲၤလၢ ခံလါ နတဲနတၢ်က့ၤဃုက့န့ၣ် ယတဲလိၣ်က့ၤဘၣ်န့ၣ်န့ၣ် အလူသူၣ်လူသးလီၤနၤဟါ ကဲအံၤမၤကၠီဒိၣ် ခဲပကထိလဲၤမၤမၤလံ အဥစ္စာအိၣ်ဒီးတအိၣ်ဘၣ်မၤ အကထးဒီးတချုးဘၣ်လၢဟံၣ်ကၠိ အဝဲဒၣ်သ့ၣ်ဘၣ်တက့ၢ်ဒီးတၢ်လၢတလိၣ်မၤ ကထိလဲၤမၤတဲတ့ၢ် လၢမၤ မ့ၢ်ဧါ ဘျီပက့ၤဃုမ့ၢ်တူၢ်မ့ၢ်ဧါ တသ့လၢမၤဘၣ် ပြောမယ်ဆိုလို့ရှိရင် ပယီၤဖိတရၣ်မၤ အပူၣ်တဘၣ်ယၤ မ့ၢ်န့ၣ်ဘၣ်ထိလီၤနီၤ ထိလီၤနီၤ နလီၤတံၢ်လံဧါ လီၤတံၢ်လံ ဟံးပာ်သဲသ့လံနီၤ လီၤတံၢ်လံနီၤ.